ယွၤအသးလီၤ. နၤဂ့ၤယၤဂ့ၤ ပကတဲသ့မး, ပဟ့ၣ်ပှၤတၢ်တခါ ပှၤမ့ၢ်တဲပှၤတၢ်ဘျုးန့ၣ် မ့ၢ်တၢ်လၢတၢ်ပှဲၤနီၤ, အဝဲန့ၣ် ပသးမံလီၤ. ပမ့ၢ်ဟ့ၣ်အီၤဒီး မ့ၢ်ပဟဲလီၤစၢၤလၢမိၢ်လၢပၢ်ခီ, ပမ့ၢ်ဟ့ၣ်အီၤ ပှၤမ့ၢ်တဲပှၤတၢ်ဘျုးဝဲဒီးလီၤဂာ်ဒ်သိး သူၣ်တမံသးတမံဘၣ် အိၣ်လၢပှၤတဂၤသ့ၣ်ညါတၢ်ဘျုး, အါတက့ၢ်ပှၤတဲကဒါဝဲယၤန့ၣ် ပှၤတဂၤပှၤဟ့ၣ်တၢ်ဒီးလၢတၢ်သူၣ်အိၣ်သးအိၣ်တသ့ၣ်ညါတၢ်ဘျုး, အဃိသတးဒီးတၢ်လၢတၢ်စံးဘျုးစံးဖှိၣ်န့ၣ် မ့ၢ်တၢ်ဘၣ်ပှၤကညီသးဒီးယွၤအသးလီၤ. ဒီး ပကတဲသ့မး တၢ်သၢမံၤတမံၤ ပှၤဆါလၢအဟဲက့ၤစံးဘျုးယွၤနီၤ. ပမ့ၢ်ကွၢ် ပှၤဘၣ်တၢ်ဆါအဂၤ 10, တုၤလၢတၢ်မၤကဆှီထီၣ်အီၤ တၢ်မၤဘျါက့ၤအီၤန့ၣ် အဝဲဟဲက့ၤစံးဘျုးက့ၤယွၤ တမ့ၢ်လၢပှၤတြဲၤဖိဘၣ်, မ့ၢ်လၢပှၤခီဘီမုၢ်အဖိလီၤ. အဃိသတးဒီးတၢ်သ့ၣ်တဖၣ်န့ၣ် မ့ၢ်တၢ်လီၤတူာ်လီၤကာ်, ပမ့ၢ်ကွၢ်ခဲကဲအဝဲသ့ၣ်တဖၣ်န့ၣ် ပှၤဂၤ 10 ကစၢ်ယ့ၣ်ၡူးခရံာ်သံကွၢ်ပှၤဂၤ 10 န့ၣ် မ့ၢ်ပှၤခွံဂၤန့ၣ် မ့ၢ်အလဲၤဖဲလဲၣ်, လၢဟဲက့ၤစံးဘျုး, ဒီးပမ့ၢ်တဲန့ၣ်တၢ် ပအိၣ်လီၤဖးဒီးဟံၣ်ဒီးဃီယံာ်သ့ၣ်မးဒ်လဲၣ် တုၤလၢပဘျါတၢ်တဘျီ ပတနီၣ်ဟးက့ၤစံးဘျုးတၢ်ဘၣ်လီၤ. အဃိသတးဒီး ပဘၣ်ပျီဒိၣ်ပျီသး တၢ်စံးဘျုးယွၤန့ၣ် မ့ၢ်တၢ်မၤဂ့ၤတၢ်လီၤ. ဒီးပသုတသးပ့ၤနီၣ်ယွၤတဂ့ၤန့ၣ် အဝဲန့ၣ်တၢ်စံးဘျုးယွၤဒီး သုပတသးပ့ၤနီၣ်ယွၤတဂ့ၤန့ၣ် လံာ်စီဆှံစံးဝဲ ဖဲတၢ်စံးထီၣ်ပတြၢၤ 103 အဆၢဖိ 3, 2 န့ၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤ လံာ်စီဆှံန့ၣ်တက့ၢ်. သးဧၢ, စံးထီၣ်ပတြၢၤယွၤတက့ၢ်, မ်တၢ်မၤဂ့ၤတဖၣ်န့ၣ် မ်နတသးပ့ၤနီၣ်နၤတက့ၢ်. ကစၢ်ယွၤန့ၣ်မၤဂ့ၤပှၤ, မၤဘၣ်ဘျုးဘၣ်ဖှိၣ်ပှၤ, စးလၢပမိၢ်ဒၢထီၣ်ပှၤ ပမိၢ်အိၣ်ဖျဲၣ်ပှၤတုၤလီၤလၢ ပကတဲသ့မး ပမ့ၢ်ဂ့ၢ်ပမုၢ်န့ၣ် တုၤလီၤလၢပစိၤဆၢကတီၢ်ခဲအံၤန့ၣ် တတီၤဘၣ်တတီၤန့ၣ် ကစၢ်ယွၤမၤဘျုးပှၤ လၢတၢ်ခဲလၢာ်အပူၤလီၤ. ဒီး တၢ်ယဲၢ်မံၤတမံၤန့ၣ် စံးထီၣ်ပတြၢၤယွၤဒိၣ်ဒိၣ်အါအါတက့ၢ် တဲဝဲ, စံးထီၣ်ပတြၢၤယွၤဒိၣ်ဒိၣ်အါအါတက့ၢ်. တၢ်လၢတၢ်စံးထီၣ်ပတြၢၤန့ၣ် အိၣ်မ့ၢ်အါမးတဘျီညါအံၤ, ပထံၣ်ဘၣ်ပဝဲလီၤ. ဒီးပှၤလၢတပၢၤသူၣ်အုးသး တပၢၤအထးခိၣ်သ့ၣ်တဖၣ် တဆိကမိၣ်ထံတၢ်ဘၣ်သ့ၣ်တဖၣ်န့ၣ် တဲဆါတၢ် ဒီးပမ့ၢ်ကွၢ်လၢ YouTube ပူၤန့ၣ် တၢ်သ့ၣ်တဖၣ်န့ၣ် အိၣ်ထီၣ်အါမးလီၤ. အနီၢ်နီၢ်န့ၣ် တကြၢးလၢပတဲဘၣ်. ပကတဲယၤလဲၣ် ဖဲတၢ်စံးထီၣ်ပတြၢၤ 150 ထီဘိ 1, 2, 3 န့ၣ် တုၤလၢ 6 န့ၣ်, စံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤယွၤလၢအလီၢ်စီဆှံအပူၤန့ၣ်တက့ၢ်. စံးထီၣ်ပတြၢၤလၢအစိအကမီၤအမူတဘိလိၤအပူၤန့ၣ်တက့ၢ်. စံးထီၣ်ပတြၢၤအီၤဒ်အဒိၣ်အထီအအါအဂီၢ်အသိးန့ၣ်တက့ၢ်. စံးထီၣ်ပတြၢၤလၢကွဲၤသီၣ်တက့ၢ်. စံးထီၣ်ပတြၢၤအီၤလၢသီသူဒီးသနၢ်တက့ၢ်. စံးထီၣ်ပတြၢၤအီၤလၢဒၢဒီးတၢ်ဂဲၤကလံၣ်တက့ၢ်. စံးထီၣ်ပတြၢၤအီၤလၢတၢ်လၢပှၤဒ့ဝဲဒီးတၢ်လၢပှၤအူဝဲတက့ၢ်. စံးထီၣ်ပတြၢၤအီၤလၢဆၢၣ်ဆံးလၢအသီၣ်ထီၣ်ဒိၣ်ဒိၣ်တက့ၢ်. စံးထီၣ်ပတြၢၤအီၤလၢဆၢၣ်ဆံးလၢအသီၣ်မုာ်မုာ်န့ၣ်တက့ၢ်. မ်တၢ်လၢအအိၣ်ဒီးအသးခဲလၢာ်န့ၣ် မ်အစံးထီၣ်ပတြၢၤယွၤတက့ၢ်. အဝဲပသ့ၣ်ညါစ့ၢ်ကီး ပကဘၣ်စံးထီၣ်ပတြၢၤအီၤဒ်လဲၣ်, တၢ်လၢအအိၣ်ဒီးအသးန့ၣ် စံးထီၣ်ပတြၢၤယွၤတက့ၢ်. တၢ်လၢတၢ်စံးထီၣ်ပတြၢၤ ပမ့ၢ်ကွၢ်လၢလံာ်စီဆှံပူၤ တၢ်စံးထီၣ်ပတြၢၤဝဲ ပမၤတဂၤကသ့ဧါ, ပမၤတဂၤကညီဧါ, ပမၤတဂၤကဘၣ်ဧါနီၤ, ဒီးကွဲၤသီၣ် ဒီးဆၢၣ်ဆံးသီၣ် ဒီးမတၤသီၣ် ဒီးပဘၣ်မၤဝဲဂၤပာ်ဂၤပာ်, နမၤဆၢၣ်ဆံးပဝဲပထံၣ်ဘၣ်ဝဲလီၤနီၤ. အဃိသတးဒီး တၢ်စံးထီၣ်ပတြၢၤန့ၣ် အိၣ်မ့ၢ်အါ တကြၢးလၢပတဲဆါလီၤပသးဘၣ်. တၢ်ဃုမံၤတမံၤ တၢ်စံးထီၣ်ပတြၢၤယွၤန့ၣ် မ့ၢ်တၢ်အဂ့ၤလီၤ. အဂ့ၤ တၢန့ၣ် တဲဝဲယၤ မ့ၢ်တၢ်ဂ့ၤလီၤ. ထါစံးထီၣ်ပတြၢၤ 147 ဆၢဖိ 3, စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, သးဝံၣ်ကစၢ်န့ၣ် မ့ၢ်တၢ်ဂ့ၤလီၤ. မ့ၢ်အမုာ်ဝဲလီၤ. တၢ်စံးထီၣ်ပတြၢၤယွၤန့ၣ် မ့ၢ်အဂ့ၤအဘၣ်လီၤ. အဝဲ လံာ်စီဆှံ ကွဲးပာ်န့ၢ်ပှၤ, ဝံသ့ၣ်တဖၣ် ကစၢ်ယွၤ ထိးဘၣ်အီၤ ကွဲးပာ်ဝဲ အဃိသတးဒီး ပကဘၣ်မ့ၢ်ပှၤလၢစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလီၤ. ဒီးနွံ, ယွၤလၢအကြၢးဒီးတၢ်စံးထီၣ်ပတြၢၤ တဲဝဲ, ယွၤလၢအကြၢးဒီးတၢ်စံးထီၣ်ပတြၢၤ, စံးထီၣ်ပတြၢၤ 144 ဆၢဖိ 3, ယသးဧၢ, စံးထီၣ်ပတြၢၤယွၤတက့ၢ်. ယွၤယကစၢ်ဧၢ, နဒိၣ်နီၢ်မးလီၤ. နကူနသိးဒီးနတၢ်လၤတၢ်ကပီၤဒီးတၢ်ကဟုကညီၤ လီၤ. အဃိန့ၣ် ကနၣ်ဝဲမး စံးထီၣ်ပတြၢၤလဲၤလဲၤလီၤနထံၣ်ဧါ. တၢ်ထါစံးထီၣ်ပတြၢၤဘ့ၣ်အံၤ ပှၤအါဂၤကွဲးဒီးပာ်ဖှိၣ်ဝဲ, ပမ့ၢ်ဖးအီၤတုၤလီၤတီၤလီၤန့ၣ် ပအါဂၤန့ၣ် ကဘၣ်အိၣ်ဒီးတၢ်စံးထီၣ်ပတြၢၤလၢ တဂၤလၢပသနၢၣ်, တဂၤလၢပမၤသ့, တဂၤလၢ တနီၤဖိဒံဖိသၣ်ကမၤဝဲလၢတၢ်သူၣ်ဝံၣ်သးဆၢ လၢတၢ်ဂဲၤကျံ တၢ်သီတထြၢတထြီ မၤဝဲသ့. အတနီၤတၢ်ဟ့ၣ်ပှၤတၢ်ခွဲးတၢ်ယာ် တဂၤလၢပကျိာ်လၢပသနၢၣ်ဒီးလၢပတၢ်လဲၤ လၢပတၢ်မ့ၢ်ပတၢ်မၤသ့ၣ်တဖၣ် ကစၢ်ယွၤဟ့ၣ်ပှၤဂံၢ်ပဘါ, ပကမၤတဂၤ ပမၢပှၤပိာ်ပခံဒီတဒူၣ်န့ၣ် အဝဲန့ၣ် တဘၣ်, ပကဘၣ်မၤတဂၤလၢပလီၢ်ပသရၢနာ်က့, က့ၤတၢ်ဒိဒ်သိးပအိၣ်ဃိလဲၤဟံးန့ၢ်ဟီၣ်ခိၣ်အသူဂ့ၤအဝါဂ့ၤအဘီဂ့ၤ, ကဘၣ်ဟဲက့ၤပာ်ဖှိၣ်ဝဲတပူၤဃီ, ဟဲက့ၤပာ်ဖှိၣ်တပူၤဃီမးဒီးကဲထီၣ်ဘျၢၣ်, လၢပတၢ်ဖံးလၢဟံၣ်ဖိဃီဖိနာ်က့န့ၣ် ပလဲၤပက့ၤပဖံးပမၤတဂၤလၢပလီၢ်ပသနၢၣ်နာ်က့, အကတၢၢ် အဒိၣ်ကတၢၢ်န့ၣ် ပကဘၣ်မ့ၢ်ပှၤလၢအစံးဘျုးယွၤလၢဟံၣ်ဖိဃီဖိလၢအကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ်, ပတဘၣ်မ့ၢ်လၢပှၤလၢဟးမၤ သီၣ်မၤစဲဒၣ်လၢတကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ်ဘၣ်န့ၣ် အဝဲန့ၣ်လံာ်စီဆှံ တဲပာ်ပှၤလီၤ. ဃိးမံၤ, စံးဘျုးယွၤလၢအဟ့ၣ်ပှၤဖိ, တဲဝဲ စံးဘျုးပှၤလၢယွၤလၢအဟ့ၣ်ပှၤဖိ, ဒီးကွၢ်ကွၢ်ဖိပလံၤမ့ၢ်တၢ်န့ၢ်သါလၢယွၤပှၤဒၢလီၤသး သးမ့ၢ်တၢ်ဘူးလၢ တၢ်လၢပကဲထီၣ်မိၢ်ပၢ် ပကဲထီၣ်မိၢ်ပၢ်အသိးန့ၣ် ပတၢ်သန့ၤအိၣ်က့ၤလၢပဖိလီၤ. မ့ၢ်တုၤလၢပသးပှၢ်ဒံးဘျီန့ၣ် အိၣ်က့ၤလၢပဖိလီၤ. ပကဘၣ်အါကိးဂ့ၤဒ်ပဖိလီၤ. အဃိန့ၣ် ပကဘၣ်ဆှၢအီၤလၢကျဲဧိၤပူၤ တုၤသးပှၢ်သးဖးဘၣ်ဒီးပှၤဘၣ်နီၤ. အဝဲဖိလၢသ့ၣ်ညါက့ၤကစၢ်ယွၤအဘျုးအဖှိၣ်သ့ၣ်တဖၣ်န့ၣ် ကဘၣ်မ့ၢ်ဖိလၢအိၣ်ဒီးတၢ်ဂံၢ်တၢ်ဘါလၢတၢ်သူၣ်စူၤသးစူၤလၢတၢ်သူၣ်ခုသးခုအပူၤန့ၣ် ပကဘၣ်မ့ၢ် ပဝဲမိၢ်ပၢ်သ့ၣ်တဖၣ် ပဖိသ့ၣ်တဖၣ်န့ၣ် ပကဘၣ်ဆှၢအီၤဒ်လဲၣ်ဒ်လဲၣ်န့ၣ် မူဒါအိၣ်လၢပစုပူၤလီၤ. မ့ၢ်ပဖိတၢ်သန့ၤလီၤလီၤ. ပမ့ၢ်ကွၢ်ဆၢကတီၢ်ခဲအံၤန့ၣ် အဂၤအါမး, ဖိသ့ၣ်တဖၣ်န့ၣ် ဒီး နတဲတဲဘျဲတဲတၢ်ခွဲးတၢ်ယာ်လၢပဂီၢ်ဧါ, တုၤလၢတၢ်ခွဲးတၢ်ယာ်လၢပဂီၢ်ဘျီဒီး ဖဲကလဲၤဝဲန့ၣ် မ့ၢ်ယဲယတဲက့ၤတသ့တဘၣ်လၢၤဘၣ် ဖဲကလဲၤဝဲန့ၣ် ဖဲကမၤဝဲန့ၣ် ယတဲယၤနီၤ, ပမ့ၢ်တဲန့ၣ် ဒီးပသ့ၣ်ညါလီၤ. ဖိတဂၤဒီးတဂၤန့ၣ် အတၢ်အိၣ်မူတဒ်သိးဘၣ်, တၢ်လဲၤတၢ်က့ၤတဒ်သိးဘၣ်, ပကဘၣ်သိၣ်အီၤဒ်လဲၣ်ဒ်လဲၣ်န့ၣ် အဝဲန့ၣ်မူဒါအိၣ်လၢပဝဲမိၢ်ပၢ်သ့ၣ်တဖၣ်စုပူၤလီၤ. ပနၢ်ပၢၢ်ဆၢကဲ ဟံၣ်ဖိဃီဖိ ကွၢ်တရံးက့ၤတၢ်ခဲလၢာ် တဲဖျါထီၣ်ဝဲ ဖိသ့ၣ်တဖၣ်မ့တမ့ၢ်လၢကစၢ်ယွၤဆှၢ ကစၢ်ယွၤဒုးဒိၣ်ထီၣ်ဘၣ်န့ၣ် ပဒုးဒိၣ်ထီၣ်တညီဘၣ်. အဃိသတးဒီးအဝဲတဲဝဲဒၣ် အဝဲနာ်န့ၢ်ကစၢ်ယွၤဒီး ထံၣ်ဝဲလၢကစၢ်ယွၤအဘျုးအဖှိၣ်ဒီး လၢဆၢကတီၢ်နၣ်ရံၣ်ဝဲအံၤ မ့ၢ်ပှၤလၢစံးဘျုးစံးဖှိၣ်က့ၤကစၢ်ယွၤလီၤ. ဒီး ပကမၤလိ ပၢ်, ပၢ် ပဘၣ်အိၣ်မူအီၤဒ်လဲၣ်. အဝဲန့ၣ် ပၢ်တၢတဂၤန့ၣ် ဖျါဖဲ 1 မိၤၡ့ ခိၣ် 2 ဆၢဖိ 5, 9 တုၤလၢ 17 န့ၣ် ပမ့ၢ်ဖးပကထံၣ်ဘၣ်ပၢ်အဂ့ၢ်အကျိၤ ပၢ်တၢတဂၤ ပမ့ၢ်ကွၢ်ပၢ်စီၤဃၤဒၣ်, အဝဲတပလီၢ်သးဘၣ်လၢတၢ်ဆၢဒံၣ်ဆၢဖိဆၢဖိဆၢဖါ အတၢ်အိၣ်မူအပူၤ တလၢတပှဲၤဘၣ်အဃိ ကစၢ်ယွၤအးလီၤတၢ်လၢအစုပူၤနာ်က့န့ၣ် မၤဝဲတလၢတပှဲၤဘၣ်. ဒီးအမါန့ၣ် ကစၢ်ယွၤမၢလီၤပာ်အီၤ သ့ၣ်တထံးလၢတၢ်သၣ်လီၢ်အကံၢ်ပူၤန့ၣ် အီၣ်အီၤတဂ့ၤ. ဒီး ယကတဲယၤလဲၣ်တုၤလၢဝဲ ပိာ်မုၣ်န့ၣ်လဲၤထံၣ်ဘၣ်သ့ၣ်သၣ်တဘျီဃီဒီး ကွၢ်ဝဲဃ့လၤလီၤအီၣ်လီၤအီဘျီဒီး မုၣ်ကီၤလံၢ်